တၢၢ်န့ၢ်သုတၢ်ကစီၣ်လၢကီၢ်ပယီၤနီၤ, မဆါနိၣ်ဝ့ဘၢၣ်လါထီၣ်အသီ 10 ဟါခီ, နၢ်ဟူဘၣ်တၢ်ကစီၣ် လၢတလၢကီၢ် ကိးဝဲဒၣ်လၢ ကၠဲးထိၣ်အဝ့ၢ် သဝီအမံၤ အ့ၣ်ကဘိၣ်သဝီ အကိးညါပူၤနီၤ, သုးမီၤစိရိၤ မၤတၢ်တၢ်ဝဲန့ၣ် ဝဲဟဲခီဒၣ်သုးမီၤစိရိၤအသုးဖိအဂၤ 20, ဖဲမဆါနိၣ်ဝ့ဘၢၣ်လါထီၣ်အသီ 10 ဂီၤခီ 5 နၣ်ရံၣ် မံးနံး 30 အဆၢကတီၢ်န့ၣ် ကၠဲးထိၣ် တော်လှန်ရေးအင်အားစု ကိးဝဲဒၣ်လၢ KRF အဝဲအဖုနီၤ, အဖုဆၢဝဲမ့ၣ်ပိၢ်အဃိ သုးမီၤစိရိၤအပှၤသံကွံာ်ဃုဂၤနီၤ, အဝဲသ့ၣ်တဘၣ်ဒိနီတဂၤဘၣ်နီၤ, တဲန့ၢ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. လီၢ်ခံတတီၤတဲဝဲဒၣ်လၢ စကဲၣ်ကီၢ်ဆၣ် ကိးဝဲဒၣ်လၢ ချောင်းဦး အဝ့ၢ်, မဆါနိၣ်ဝ့ဘၢၣ်လါထီၣ်အသီ 10 ဂီၤခီအနၣ်ရံၣ် 10 အဆၢကတီၢ်နီၤ, ဖဲ ချောင်းဦး အဝ့ၢ် ကိးဝဲဒၣ်လၢ ချောင်းဦး ပခုက္ကူ ကျဲမုၢ်ခိၣ် အကပၤ ဖီဆီၣ် အမံၤ ဗိုလ်ချုပ် ဖီဆီၣ်နီၤ, ဖဲန့ၣ်န့ၣ် ချောင်းဦး PDF ဒီးတဃာ်ဝဲဒၣ်မ့ၣ်ပိၢ်နီၤ, ဒီးတဃာ်မ့ၣ်ပိၢ် 10 ဖျၢၣ် သုးမီၤစိရိၤအပှၤသ့ၣ်တဖၣ် ဟဲရှဲပျီဒီးက့ၤတီၣ်ထီၣ်လၢအသိလ့ၣ်ဖီခိၣ်နီၤ, က့ၤတီၣ်လၢအသိလ့ၣ်ဖီခိၣ်, က့ၤဝဲလၢကျဲအခါန့ၣ်န့ၣ် ချောင်းဦး PDF အဝဲဆှၢဝဲမ့ၣ်ပိၢ်နီၤ, လၢကါ အသိလ့ၣ် တၢတခိၣ်, တၢတခိၣ်န့ၣ်န့ၣ် အသုးဖိဘၣ်ဒိသံနွံဂၤ, လီၢ်ခံတခိၣ်န့ၣ် အသုးဖိသံယဲၢ်ဂၤနီၤ, ဒီးအစုတူာ်အခီၣ်တူာ်သ့ၣ်တဖၣ်အိၣ်အါမးနီၤ, ချောင်းဦး PDF အခိၣ် ကိစၢ်နံၤဟ့ ဟ့ၣ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. လၢ သိလ့ၣ်အဖီခိၣ်န့ၣ်န့ၣ် ဘၣ်ဒိလၢအသံသ့ၣ်တဖၣ်အီၤ အစုတူာ်ခီၣ်တူာ်သ့ၣ်တဖၣ်န့ၣ်န့ၣ် အဝဲစ့ၢ်ကီးဝဲဒၣ်လၢ မုံရွာ တၢ်ဆါဟံၣ်နီၤ, က့ၤတီၣ်ထီၣ်ဝဲဖဲန့ၣ်လီၤ. ပှၤမၤတၢ်ဖိမ့ၢ်ဝဲဒၣ် CFU PDF, MPDF, MSPDF, 27 RF ဒီး TGF မၠၣ် အဝဲသ့ၣ်ဖီၣ်လီၤအစုယဲၢ်ဖု မၤဝဲဒီး တဲတၢ်ကစီၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤတဲဝဲဒၣ်လၢ စကဲၣ်ကီၢ်ဆၣ် ဒံပဲယ့အဝ့ၢ်ကပၤ စဲပၠ့ၣ် သုး အပလဲ စခန်းမှူး အဝဲကလဲၤအိၣ်ဝဲလၢယ့ၣ်အူနီၤ, ကလဲၤပၠီတၢ်လီၢ်ဖဲန့ၣ် လဲၤတီၣ်ဝဲဒၣ် ပစ္စည်းနီၤ, ကိးဝဲဒၣ်တၢ်ပီးတၢ်လီ, တၢ်ပီးတၢ်လီသိလ့ၣ် လၢသိလ့ၣ်ခံခိၣ် ဖဲမဆါနိၣ်ဝ့ဘၢၣ်လါထီၣ်အသီ 10 ဘၣ်လၢမုၢ်ဆါခီအဆၢကတီၢ် ဖဲန့ၣ်န့ၣ် ဒံပဲယ့ PDF အတၢ်ဆှၢလၢမ့ၣ်ပိၢ်သၢပျဲၢ်အဃိ အဝဲတီၣ်ဝဲဒၣ်အသိလ့ၣ်လၢ တၢ်ပီးတၢ်လီသိလ့ၣ်မ့ၣ်အူအီၣ်နီၤ, ဒံပဲယ့ PDF တဲတၢ်ကစီၣ်ပသ့ၣ်ညါန့ၣ်လီၤ. လီၢ်ခံတတီၤတဲဝဲဒၣ်လၢဝ့ၢ်တကူၣ် လၢမဒီ အဝ့ၢ် ကိးဝဲဒၣ်လၢ ဘုန်းကြီး အကျဲဒီး ကနၤကပၤဖဲန့ၣ်နီၤ, ကိးဝဲဒၣ် ဘံၣ်ဘၢအရူ အကပၤကျဲမုၢ်ခိၣ်ဖီခိၣ် မဆါနိၣ်ဝ့ဘၢၣ်လါထီၣ်အသီ 10 ဘၣ်လၢ 7 နၣ်ရံၣ် မံးနံး 30 အဆၢကတီၢ် မ့ၣ်ပိၢ်ပိၢ်ဒီးလွံၢ်ပျဲၢ်နီၤ, မ့ၣ်ပိၢ်ပိၢ်ဒီးလွံၢ်ပျဲၢ်အဃိ သုးမီၤစိရိၤအသိလ့ၣ်မ့ၣ်အူအီၣ်တခိၣ် အသုးဖိအစုထီၣ်တဲာ်တဂၤနီၤ, ဖဲဝဲတၢ်ကပၤဖဲန့ၣ် ဟ့ၣ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. ဖဲတၢ်ကပၤဖဲန့ၣ် ကျဲကပၤဝၤဆါတၢ်နီၤ, ဝၤဆါတၢ်သ့ၣ်တဖၣ်မၤဝဲဒၣ်အတၢ် သိမ်းကွံာ် အပစ္စည်းဒီးနီၤ, မၤအတၢ်က့ၤ သိမ်းကွံာ်ဒီးလၢဝဲအိၣ်လၢတၢၣ်ဖီခိၣ်သ့ၣ်တဖၣ်နီၤ, တဲဘၣ်သုကွၢ်လီၤနီတဂၤဒီး သုမ့ၢ်ကွၢ်လီၤန့ၣ် တၢ်ကခးသုနီၤ, ဝံၤဒီးဆိၣ်တၢ်နီၤ, ဆိၣ်တၢ်ဒီးကျဲမုၢ်ခိၣ်သ့ၣ်တဖၣ် အဝဲသ့ၣ်ခိးဒီး သုကွၢ်သုဒိတၢ်အိၣ်အါမးနီၤ, ဖဲန့ၣ် ဝဲအိၣ်တၢ်ဖဲန့ၣ် ဟ့ၣ်တၢ်ကစီၣ်ပသ့ၣ်ညါဘၣ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်တၢ်ဘျုး.